တနံၤအံၤ လၢပကဟံးန့ၢ်သကိးနီၢ်သးတၢ်ဂံၢ်တၢ်ဘါအဂီၢ်န့ၣ် ဒ်သရၣ်လၢကဟ့ၣ်ပှၤတၢ်ကစီၣ်ဃုထၢဝဲဒၣ်အသိးန့ၣ် ကဖးဒိကနၣ်ဝဲဒၣ်လံာ်စီဆှံခံတီၤန့ၣ်လီၤ. တတီၤတီၤန့ၣ် ဖျါဝဲဒၣ်ဖဲလံာ်အ့းဖ့းစူးဆၢဒိၣ် 5, လံာ်အ့းဖ့းစူးဆၢဒိၣ် 5 အဆၢဖိ 22, ပိာ်မုၣ်သ့ၣ်ဧၢ, ပာ်လီၤသုသးလၢသုဝၤအဖီလာ်, ဒ်လၢကစၢ်န့ၣ်အသိးန့ၣ်တက့ၢ်. အဂ့ၢ်ဒ်အံၤ, ဝၤမ့ၢ်မါအခိၣ်, ဒ်ခရံာ်မ့ၢ်တၢ်အိၣ်ဖှိၣ်အခိၣ်အသိးန့ၣ်ဒီး, အဝဲဒၣ်န့ၣ် မ့ၢ်ပှၤအုၣ်က့ၤခီၣ်က့ၤပနီၢ်ခိတဂၤလီၤ. ပိာ်ထွဲထီၣ်အသးအခံလၢ အဆၢဖိ 25 တုၤလၢ 27, ပိာ်ခွါသ့ၣ်ဧၢ, အဲၣ်သုမါဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤကွံာ်အသးလၢအဂီၢ်, ဒ်သိးကမၤစီဆှံအီၤလၢတၢ်သ့စီလၢထံ, လၢတၢ်အကလုၢ်ကထါအဃိ, ဒ်သိးအကပာ်အီၤလၢအမဲာ်ညါဒၣ်ဝဲ, တၢ်အိၣ်ဖှိၣ်အိၣ်ဒီးအလၤကပီၤ, ဒီးအမဲာ်သူမဲာ်ဂီၤမ့ၢ်ဂ့ၤ, အဖံးသံးမ့ၢ်ဂ့ၤ, တၢ်ဒ်န့ၣ်အသိးတဖၣ်မ့ၢ်ဂ့ၤတအိၣ်ဘၣ်. မ့ၢ်ဒ်သိးအကစီကဆှံ, ဒီးတသံသုတမီၢ်ကျၢ်ဘၣ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်အ့းဖ့းစူးဆၢဒိၣ် 6 အဆၢဖိ 1 တုၤလၢ 4, လံာ်အ့းဖ့းစူးဆၢဒိၣ် 6 အဆၢဖိ 1 တုၤလၢ 4, ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢကစၢ်အပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ်, ဒီးနသးကကၢကခိၣ်လၢဟီၣ်ခိၣ်လီၤ. ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ. မ့မ့ၢ်လုၢ်အီၣ်အီၤလၢကစၢ်အတၢ်သိၣ်တၢ်သီ, ဒီးအတၢ်သိၣ်ဃီၣ်သီဃီၣ်အပူၤတက့ၢ်. မုၢ်ဂီၤနၣ်အံၤ, စံးဘျုးဘၣ်ကစၢ်ယွၤအဘျုးဖးဒိၣ်မး, ကစၢ်ဆၢခီဖျိပှၤ, ပမ့ၢ်ဘၣ်ကွၢ်ဆၢၣ်မဲာ် တၢ်ဘၣ်ယိၣ်ဘၣ်ဘီ, မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့, လၢကစၢ်မုၢ်နံၤစီဆှံပူၤ, လၢကစၢ်အဂၢၢ်ပူၤ, ပအိၣ်ဒီးတၢ်သူၣ်ခုသးခု, ပမၤလၤမၤကပီၤဘၣ်ကစၢ်, ခီဖျိလၢတလါညါအံၤ, မ့ၢ်ခရံာ်ဖိဟံၣ်ဖိဃီဖိအလါ, လၢခံတနွံကမ့ၢ် ခရံာ်ဖိဟံၣ်ဖိဃီဖိအနွံအသိးန့ၣ်, တၢ်ကစီၣ်သ့ၣ်တဖၣ်န့ၣ် မ့ၢ်ဒၣ်ဘၣ်ထွဲဒီးဒူၣ်ဖိထၢဖိဟံၣ်ဖိဃီဖိ, တၢ်အဲၣ်တၢ်ကွံတၢ်ဃူတၢ်ဖိး ဒ်သိးပကသူၣ်ထီၣ်က့ၤ, ဒီးပကမၤအါထီၣ်က့ၤ ခရံာ်ဖိဟံၣ်ဖိဃီဖိ, ဒ်သိးပှၤကထံၣ်ယွၤအလၤကပီၤလၢ ပဒူၣ်ဖိထၢဖိဟံၣ်ဖိဃီဖိအကျါန့ၣ်လီၤ. ဒီးပမ့ၢ်ကွၢ်က့ၤ ကလၤဝါတၢ်ကတိၤ house ဒီး home လီၤဆီ, မ့ၢ်ဒၣ်တၢ်သူၣ်ထီၣ်ဒီးဒူၣ်ဖိထၢဖိအိၣ်လီၢ်, home အိၣ်ဆိးဟံၣ်ဃီအိၣ်လီၢ်, တၢ်ဝဲန့ၣ်န့ၣ်မ့ၢ်တၢ်လီၤဆီတမံၤ, ပူၤကွံာ် 45 နံၣ်, ပူၤကွံာ် 45 နံၣ်, ဒီပုၢ်ဒီဝဲၢ် နွံဂၤ, ဒီးမိၢ်ပၢ်ခံဂၤ, လဲၤသကိးသိး တၢ်ဘါသရိာ်အိၣ်ယံၤ, ဟးထီၣ် ဟဲဆူ လံာ်စီဆှံကၠိကၠိကရဲၣ်တုၤ တၢ်ဘါသရိာ်, ပဝဲသ့ၣ်တဖၣ်ပထီၣ် Sunday School ပျီ, ဘၣ်ဆၣ် ပမ့ၢ်ကွၢ်က့ၤ ပှၤကဆှၢပှၤတအိၣ်လၢၤဘၣ်. အိၣ်တ့ၢ်ဒၣ် ပကဘၣ်က့ၤဆှၢ ပဖိပလံၤသ့ၣ်တဖၣ် တနံၤညါအံၤလီၤ. ပှၤလၢကအဲၣ်ပှၤကွံပှၤ, ပှၤလၢကဟုဘံၣ်ကယာ်ဘၢပှၤ, ပှၤလၢကဒုးဒိၣ်ထီၣ်ပှၤ, ပှၤလၢကသိၣ်ကသီပှၤ, တၢ်လီၢ်တမံၤလၢဟံၣ်မုၢ်ဃီပၢၢ်, ပကိးလၢခရံာ်ဖိဟံၣ်ဖိဃီဖိ, ပတမ့ၢ်လၢပှၤတခီဘီမုၢ်ဘၣ်, ခရံာ်ဖိအဟံၣ်ဖိဃီဖိ, ခရံာ်ဖိဟံၣ်ဖိဃီဖိန့ၣ် မ့ၢ်တၢ်ဒုးနဲၣ်ဖျါထီၣ် ခရံာ်အလၤကပီၤ. ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤ, ပကထံၣ်ဘၣ်လီၤ, လၢတၢမိၤၡ့ပူၤ, ကစၢ်ယွၤဒိးတ့ဒူၣ်ဖျီန့ၢ် စီၤအၤဒၣ်နီၣ်အံၤအူ, ဒ်သိးကကဲထီၣ်တသွံၣ်ဃီတညၣ်ဃီ, တၢ်ဝဲန့ၣ်ပတဲလၢ ခရံာ်ဖိဟံၣ်ဖိဃီဖိ, ဒူၣ်ဖိထၢဖိ, တုၤလီၤလၢလံာ်စီဆှံအသီ, ကစၢ်ယ့ၣ်ၡူးခရံာ်အီၤသိၣ်လိပှၤ ဒိလီၤပှၤ, ပဝဲခရံာ်ဖိဟံၣ်ဖိဃီဖိန့ၣ် ကဘၣ်မ့ၢ်တၢ်အိၣ်ဖှိၣ်အစုဒုၣ်စုတီန့ၣ်လီၤ. ဒီးပမ့ၢ်ဖးကွၢ်က့ၤ လၢတၢ်ကတိၤဖိတဖျၢၣ် လၢအမ့ၢ်ဝဲ လၢ တၢ်ဟ့ၣ်ဂံၢ်ဘါတၢ်ကတိၤဖိတခါလၢအမ့ၢ်ဝဲ ဒူၣ်ဖိထၢဖိဟံၣ်ဖိဃီဖိန့ၣ် မ့ၢ်တၢ်အိၣ်ဖှိၣ်အစုဒုၣ်စုတီအခီၣ်တဃၣ်လီၤ. ဒူၣ်ဖိထၢဖိမ့ၢ်တ strong, မ့ၢ်လဲၤကပၤကပၤ, မ့ၢ်လဲၤလၢအကျဲဒၣ်ဝဲလၢဟီၣ်ခိၣ်အတၢ်ကျဲန့ၣ် အတၢ်အိၣ်ဖှိၣ်လၢအဘၣ်ထွဲဒီးအတၢ်အိၣ်ဖှိၣ်န့ၣ် အဂံၢ်စၢ်ဘါစၢ်လီၤ. ကလၤဝါအတၢ်ကတိၤအိၣ် strong Christian family make strong church. တၢ်ဝဲန့ၣ်န့ၣ် လၢပတၢ်အိၣ်မူပူၤန့ၣ် ပကဘၣ်သ့ၣ်ညါ, တၢ်သးမုၢ်ဂီၤနၣ်ရံၣ်န့ၣ်ဒီး ဟ့ၣ်ဂံၢ်ဘါ ပဒီပုၢ်ဒီဝဲၢ်သ့ၣ်တဖၣ် ပမ့ၢ်က့ၤဆိကမိၣ်က့ၤ ပတၢ်အိၣ်မူ ပမိၢ်ပပၢ်သ့ၣ်တဖၣ် လုၢ်ဒိၣ်ထီၣ်ပှၤ ဒ်ခရံာ်ဖိဒူၣ်ဖိထၢဖိဟံၣ်ဖိဃီဖိ ခီဖျိလၢအတၢ်ဟ့ၣ်လီၤအသးဒီး ပဟံၣ်ဖိဃီဖိအီၤ ဒ်အဝဲသ့ၣ်တဖၣ်နဲၣ်လိတ့ၢ်လံအသိးန့ၣ် အိၣ်ကစီဒီဧါ. ပကဘၣ်ဆိကမိၣ်က့ၤပတၢ်အိၣ်မူ ဒ်သိးပကသူၣ်ထီၣ် ပသူၣ်ထီၣ်တဝံၤလံ, ပကသူၣ်ထီၣ်အါထီၣ် ဒ်ဖဲမ့ၢ်က ဒ်တၢ်ကစီၣ်ခိၣ်တီတဲဝဲလီၤ, strong Christian family, ဒူၣ်ဖိထၢဖိ ခရံာ်ဖိဟံၣ်ဖိဃီဖိလၢအဂံၢ်ဆူၣ် ပကဘၣ်မၤဆူၣ်ထီၣ် ဘၣ်မနုၤအဃိလဲၣ်. ခ့ခါတၢ်အိၣ်သး တၢ်တၤတၢ်သ့ၣ်တဖၣ်လၢ ဖိစိလံၤစိသ့ၣ်တဖၣ်အအိၣ်အသိးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ကတဲာ်ကတီၤသးလၢ တၢ်ဒုးအါထီၣ်ဂံၢ်ဆူၣ်ဘါဆူၣ်လၢ ဒူၣ်ဖိထၢဖိဟံၣ်ဖိဃီဖိအဂီၢ်န့ၣ်လီၤ. တနံၤညါအံၤ ယပာ်လီၤခိၣ်တီဖိန့ၣ် တဲတခါန့ၣ် မ့ၢ်ဝဲဒၣ် လၢဟံၣ်န့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံဒီးတၢ်သးကညီၤလီၤ. လၢဟံၣ်ဃီန့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံဒီးတၢ်သးကညီၤလီၤ. ဒီးဖဲမ့ၢ်က ပဘၣ်လၢစ့ၢ်နီၤဖး အ့းဖ့းစူး, လံာ်အ့းဖ့းစူးအဂ့ၢ်ဝဲအံၤ ဖဲပကွၢ်လိ ဖဲပမၤလိအခါန့ၣ် ပသရၣ်ဒိၣ်စီၤပီလူး ဟ့ၣ်ဂံၢ်ဟ့ၣ်ဘါပှၤခီဖျိလၢ ဒူၣ်ဖိထၢဖိဟံၣ်ဖိဃီဖိ မၤဒီးဝၤ, မၤအမူဒါအိၣ်, ဝၤအမူဒါအိၣ်, ဒီးမၤဒီးဝၤန့ၣ် အဝဲပာ်ဖှိၣ်ဝဲဒၣ်ဒ်နီၢ်ဒီမါအသိးန့ၣ် မိၢ်ပၢ်, မိၢ်ပၢ်သ့ၣ်တဖၣ်, ဒ်န့ၣ်အသိး မိၢ်ပၢ်သ့ၣ်တဖၣ်အကျါစ့ၢ်ကီး ပဝဲသ့ၣ်တဖၣ် ဖိအိၣ်န့ၣ်လီၤ. တနံၤညါအံၤ မိၢ်ပၢ်သ့ၣ်တဖၣ်, မိၢ်သ့ၣ်တဖၣ်န့ၣ် ဟံးန့ၢ်အမူဒါဒ်မိၢ်အလီၢ်ကစီဒီဧါ. လံာ်အ့းဖ့းစူးဝဲအံၤန့ၣ် ဒီးပမ့ၢ်ဖးလၢအဆၢဒိၣ် 5 ဘၣ်နီၤ ပသရၣ်ဒိၣ်စီၤပီလူးန့ၣ် နဲၣ်လိဝဲဒၣ် တမ့ၢ်ထဲ family ကကဲထီၣ် ဒူၣ်ဖိထၢဖိလၢခရံာ်ဖိဟံၣ်ဖိဃီဖိ, ဒီးကမ့ၢ်စ့ၢ်ကီး တၢ်ဂံၢ်တၢ်ဘါလၢတၢ်အိၣ်ဖှိၣ်အဂီၢ်န့ၣ် အဝဲဟ့ၣ်ဝဲဒၣ် တၢ်အဒိဖိသ့ၣ်တဖၣ် မူဒါသ့ၣ်တဖၣ်အိၣ်ဝဲဒၣ်န့ၣ် ပကထံၣ်ဘၣ်လီၤ. အ့းဖ့းစူးဝ့ၢ်န့ၣ် ပှၤယူဒၤဖိအိၣ်, ပှၤတခီဘီမုၢ်ဖိ ဒ်သိးဟ့လ့ၣ်ဖိသ့ၣ်တဖၣ်အိၣ်, ဒ်န့ၣ်အသိး အဝဲဟ့ၣ်ဂံၢ်ဘါဘၣ် မၤဒီးဝၤအမူဒါအိၣ်, ဒ်န့ၣ်အသိး မိၢ်ပၢ်ဒီးဖိသၣ်အမူဒါအိၣ်, ဒ်န့ၣ်အသိး master and servants ကစၢ်ဒီး ပှၤမၤတၢ်ဖိအမူဒါသ့ၣ်တဖၣ်အိၣ်ဝဲန့ၣ်လီၤ. တၢ်ဝဲန့ၣ် လၢပတၢ်အိၣ်မူပူၤမုၢ်မဆါဒီးတနၤအံၤန့ၣ် ပထံၣ်ဘၣ်လီၤ. ပတဲဟံၣ်ဃီ ဟံၣ်ဖိဃီဖိ ဟံၣ်ဒူၣ်ဃီဒူၣ် တကးဒံးဘၣ် ပမ့ၢ်တၢ်အိၣ်ဖှိၣ်အဒူၣ်ဖိထၢဖိန့ၣ် တဂၤဒီးတဂၤ တဒ်သိးဘၣ်ဆၣ်သနာ်က့ ပအိၣ်ဒီးပမူဒါ တဂၤဒီးတဂၤန့ၣ်လီၤ. တၢ်ဝဲဒၣ်လၢတၢ်အိၣ်ဖှိၣ်ကဒိၣ်ထီၣ် ဟံၣ်ဃီ တၢ်အိၣ်ဖှိၣ်ဟံၣ်ဃီကဒိၣ်ထီၣ်အဂီၢ်န့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံတၢ်သးကညီၤန့ၣ်လီၤ. တၢ်ဝဲပသရၣ်ဒိၣ်စီၤပီလူး ဟ့ၣ်ဂံၢ်ဘါပှၤအသးန့ၣ် တနံၤညါအံၤန့ၣ် တဲတထံၣ်မ့ၢ်ဝဲဒၣ် လၢကဟံးန့ၢ် ဟံၣ်န့ၣ်ကဘၣ်အိၣ်ဒီးတၢ်အဲၣ်တၢ်ကွံတၢ်သးကညီၤလီၤ. ပမ့ၢ်ကွၢ်က့ၤ တၢ်ဒိဖိတဒိဖိနီၤ ပမ့ၢ်ကယပာ်ဖျါလီၤ. ဝဲမိၢ်ဒီးပၢ် ယကတ့ဟ့ၣ်တၢ်ဒိတၢ်လၢဒူၣ်ဖိထၢဖိလၢယဒိၣ်ထီၣ်ဘၣ်နီၤ. ဖိအိၣ်နွံဂၤ, မိၢ်န့ၣ်မၤတၢ်လၢပဒိၣ်တၢ်ဖံးတၢ်မၤကၠိသရၣ်မုၣ်, ပၢ်န့ၣ်သိၣ်လိတၢ်လၢယွၤဂ့ၢ်ပီညါ, ပယီၤယွၤဂ့ၢ်ပီညါ, ဒီးမိၢ်နံၤဒိၣ်ဟံးက့ဟံးန့ၢ်တၢ်မၤ, အဝဲသ့ၣ်တဖၣ်စးထီၣ်န့ၣ် မိၢ်န့ၣ်ဆၢတဲာ်ပၢၢ်လီၤ ဖိသ့ၣ်တဖၣ်ကအီၣ်အီအဂီၢ်န့ၣ် ဂီၤခီ စးထီၣ်လၢ 4 နၣ်ရံၣ်ဘျဲၣ်န့ၣ် ဖီထီၣ်မ့ၤ, ပာ်တ့ၢ်ဒ်န့ၣ် 6 နၣ်ရံၣ်လဲၤကၠိ, မဆါခီဟဲက့ၤ, မဆါခီအကၠိပျၢ်, လဲၤမၤလိတနၤ လၢခံမးဟဲက့ၤ. ဖဲန့ၣ်ဆၢကတီၢ်န့ၣ် ပၢ်တဂၤ တချုးလဲၤတၢ်သိၣ်လိ, ကဘၣ်လဲၤသိၣ်လိတၢ်န့ၣ် 9 နၣ်ရံၣ်, အိၣ်ဒီးတၢ်ကတဲာ်ကတီၤ, အဝဲနီၢ်ကစၢ်ဒၣ်ဝဲ လဲၤစ့ ဟဲက့ၤဖီတ့ၢ် ဖိသ့ၣ်တဖၣ်အဂီၢ်မ့ၤ, ဖိသ့ၣ်တဖၣ်အီၣ်, ဖိသ့ၣ်တဖၣ်တသ့ၣ်ညါ, ဖိသ့ၣ်တဖၣ်ဟး ပကထံၣ်ဘၣ်လီၤ တၢ်အဲၣ်တၢ်ကွံတၢ်ဟံးန့ၢ်မူဒါ, ဖဲအံၤန့ၣ် ပကထံၣ်ဘၣ် တၢ်အဲၣ်တၢ်ကွံတၢ်ဒုးဒိၣ်ထီၣ်ဖဲန့ၣ်န့ၣ် လၢတၢ်အဲၣ်တၢ်ကွံအပူၤန့ၣ် ကဘၣ်အိၣ်ဒီး ပမ့ၢ်ဘၣ်တဲလၢ ကလီၤဝါကလီၤန့ၣ် love, တၢ်ဟ့ၣ်လီၤအသး, တၢ်ဟ့ၣ်လီၤ love, လၢခံကဘၣ်အိၣ် responsibility, တၢ်ဟံးန့ၢ်မူဒါ, ဒ်န့ၣ်အသိးကဘၣ်အိၣ်ဒီး တၢ်သ့သ့ၣ်ညါမူဒါ responsibility, တၢ်ဝဲန့ၣ်န့ၣ် တၢ်န့ၣ်လၢပထံၣ်ဘၣ်လီၤ ကဲထီၣ်တၢ်ဆိၣ်ဂ့ၤလၢဒူၣ်ဖိထၢဖိလီၤ. မိၢ်ပၢ်ခံဂၤ မဆါခီ, မိၢ်ပၢ်ခံဂၤမဆါခီ, တၢ်ဖံးတၢ်မၤပဲာ်ပာ်, မုၢ်နၤခီဖိနွံဂၤ, တဘျီတခီၣ် တဂၤမံတဂၤဆၢတဲာ်ကိးကလူးကိးကလါ, ဖးဖီမုၢ်, ဆၢတဲာ်ဟီၣ် တဂၤဆၢတဲာ်ဟီၣ်, လၢခံတဂၤဆၢတဲာ်ဟီၣ်, တသီတသီတဒ်သိးဘၣ်. ဘၣ်ဆၣ်သနာ်က့ ဖဲဖိသ့ၣ်တဖၣ် ဆၢတဲာ်ဟီၣ်ဆၢကတီၢ်န့ၣ် မိၢ်ပၢ်ခံဂၤဂဲၤဆၢထၢၣ်တဘျီဃီလီၤ. ဘၣ်မနုၤဃိလဲၣ်, ပမ့ၢ်ဘၣ်တဲန့ၣ် ဖုလဲၣ်ပှၤ, ဒီးအဝဲမၤမံပသးန့ၣ်လီၤ. တၢ်ဝဲန့ၣ်ပကထံၣ်ဘၣ် တၢ်အဒိဖိ, ဘၣ်မနုၤဃိ မိၢ်ပၢ်ခံဂၤပဲာ်ပာ်ထဲန့ၣ်ထဲန့ၣ် ဘၣ်ဆၣ်သနာ်က့ ဟံးန့ၢ်တၢ်လၢ အဝဲသ့ၣ်တဖၣ် အသးပူၤန့ၣ် ဒ်သိးကကဲထီၣ်ဒူၣ်ဖိထၢဖိ ဒ်သိးပကကွၢ်လိက့ၤ တၢ်အဲၣ်တၢ်ကွံလၢ ဖိသ့ၣ်တဖၣ် ကဟ့ၣ်ခီဟ့ၣ်နီၤလီၤဆူ ပှၤတစိၤအဂီၢ်န့ၣ် အဝဲသ့ၣ်တဖၣ် ခီၣ်ပဲာ်ပာ်အသးန့ၣ် ပထံၣ်ဝဲသ့လီၤ. ဒ်န့ၣ်အသိးပကထံၣ်ဘၣ်စ့ၢ်ကီး ခီဖျိလၢ အဝဲသ့ၣ်တဖၣ် ဘၣ်မနုၤအဃိဟ့ၣ်လီၤသးလဲၣ်. မ့ၢ်လၢ အဲၣ်ဘၣ်အဖိတဲတထံၣ်, ဒ်န့ၣ်အသိး မ့ၢ်လၢသ့ၣ်ညါအမူအဒါ, ဒ်န့ၣ်အသိး မ့ၢ်လၢသ့ၣ်ညါဟံးန့ၢ်အမူဒါအဃိသတးဒီး တနံၤညါအံၤမုၢ်မဆါတနံၤ ဒ်မိၢ်ပၢ်သ့ၣ်တဖၣ် နဲၣ်လိပှၤ မၤယူၤပှၤအသိးန့ၣ် ပဝဲသ့ၣ်တဖၣ် ပသ့ၣ်ညါအါထီၣ်က့ၤ ခရံာ်ဖိဟံၣ်ဖိဃီဖိ ပဘၣ်သူၣ်ထီၣ် ပဘၣ် ပယီၤတၢ်ကတိၤ ပဘၣ်အားစိုက် ပဘၣ်ဒုးဆူၣ်ထီၣ်က့ၤ ဒ်သိး ပဝဲခရံာ်ဖိဒူၣ်ဖိထၢဖိသ့ၣ်တဖၣ် ကကဲထီၣ်တၢ်ဆိၣ်ဂ့ၤ ကကဲထီၣ်ဒူၣ်ဖိထၢဖိအဆူၣ်လၢတၢ်အိၣ်ဖှိၣ်အဂီၢ်န့ၣ်လီၤ. ခံထံၣ်တထံၣ်န့ၣ် ပကကွၢ်က့ၤ တၢ်ဂ့ၢ်တၢ်ကျိၤဖိန့ၣ် ဟံၣ်ဃီကဘၣ်အိၣ်ဒီးတၢ်ကဟုကယာ်, ဟံၣ်ဃီကဘၣ်အိၣ်ဒီးတၢ်ကဟုကယာ်န့ၣ်လီၤ. ဒီးဖဲမ့ၢ်ကဲတၢ်အဒိ ပမ့ၢ်ဘၣ်တဲန့ၣ် ယသ့ၣ်နီၣ်ထီၣ်က့ၤ ယပၢ်အတၢ်ကဟုကယာ်, ဒီးယမိၢ်အတၢ်ကဟုကယာ်, ဒိၣ်ထီၣ်သီလံ ယအိၣ်ဃိးတီၤလံ, ဖဲန့ၣ်အဆၢကတီၢ်န့ၣ် အဝဲအစူးကၤဘၣ်, အစူးကၤ, အစူးကၤဒီးဘၣ်လဲၤ operation လၢ တၢ်န့ၣ်မ့ၢ်လဲၣ် မြောက်ဥက္ကလာ ဘၣ်နီၤ, လၢဖဲန့ၣ်ခါန့ၣ် ပသရၣ် Doctor David အဝဲသ့ၣ်အိၣ် ဒီးအဝဲလဲၤဝဲဒၣ်, ယဲဖဲန့ၣ်ခါန့ၣ် ယလဲၤခီၣ်, ယလဲၤခီၣ်အဆၢကတီၢ်န့ၣ် ဒ်ပှၤဖိသၣ်အသန့ၣ် ဃိးတီၤစိၤကိးဒၣ် 14, 15, ပအဲၣ်ဒိးမံ, ပလဲၤခီၣ်ဘၣ်ဆၣ်သနာ်က့ ပမံ, ပမံဘၣ်သးဒီးအဝဲန့ၣ် ပှၤဆါ, ကဘၣ်အိၣ်လၢကတဲာ်ဖီခိၣ်န့ၣ် အဝဲဒုးမံယၤလၢ ကတဲာ်ဖီခိၣ်, ဒီးအဝဲခီၣ်ဝဲဒၣ်ဒီး အဝဲကျံတခါ ဘၣ်ယိၣ်လၢ အဖိကလီၤတဲာ်, ကလီၤတဲာ်ဆူတၢ်ဖီလာ်, တၢ်ဝဲန့ၣ်န့ၣ် ပဒိၣ်ထီၣ်လံ, ဘၣ်ဆၣ်သနာ်က့ တနံၤညါအံၤ, တနံၤညါအံၤ ပတန့ၢ်ဘၣ်လၢၤဘၣ်. အဝဲသ့ၣ်တူၢ်လိန့ၢ်ယုာ်ဘၣ် ပကဘၣ်ဟ့ၣ်ခီဟ့ၣ်နီၤလီၤပှၤဆူလၢခံတစိၤ, ဒ်န့ၣ်အသိး ပသ့ၣ်နီၣ်ထီၣ်က့ၤ ဟံၣ်ဃီပူၤန့ၣ် ကဘၣ်အိၣ်ဒီးတၢ်ဟုကယာ်န့ၣ် သ့ၣ်နီၣ်ထီၣ်က့ၤစ့ၢ်ကီး မိၢ်အတၢ်အဲၣ် အတၢ်ကဟုကယာ် ပဒီပုၢ်ဝဲၢ် ပဟဲမံဟဲ ပမံက့န့ၣ် ဘၣ်မနုၤဃိလဲၣ်, တဘျီတခီၣ် ပတၢ်အိၣ်ဖှိၣ်သးပှၢ်သ့ၣ်တဖၣ် က့ၤရှဲပှၤ တဘျီတခီၣ်သိလ့ၣ်မ့ၢ်တချုး ပက့ၤဟးဒၣ်ပခီၣ်စိၤစိၤ, ဒီးဖဲန့ၣ်အဆၢကတီၢ်န့ၣ် ပဒီပုၢ်ဒီဝဲၢ်သ့ၣ်တဖၣ်နွံဂၤ အယွဲၢ်သ့ၣ်တဖၣ် တၢ်န့ၣ်တသ့ကွၢ်လီၤပသး, ဒီးဖိသၣ်အသန့ၣ် ပအိၣ်ဒီး jealous, ဖဲန့ၣ်န့ၣ် မိၢ်န့ၣ် တုၤစးထီၣ်လၢ Jubilee တုၤလီၤလၢ ဘၣ်စိာ်ဝဲဒၣ်အဖိသ့ၣ်တဖၣ် ဂၤလဲၤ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  တနီၤဘၣ်စိာ်ခံ တၢ်န့ၣ်ခံဂၤဘၣ်နီၤ, တၢ်ဝဲန့ၣ်ပထံၣ်ဘၣ်လီၤ. တၢ်ဝဲအံၤန့ၣ် မိၢ်အတၢ်အဲၣ် မိၢ်အတၢ်ဟုကယာ်, ဒီးတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ခီဖျိပသ့ၣ်နီၣ်ထံၣ်မှံက့ၤ အတၢ်ကဟုကယာ်ဒီး ပသ့ၣ်ညါအါထီၣ်က့ၤ ပဝဲပှၤခရံာ်ဖိဒူၣ်ဖိထၢဖိဟံၣ်ဖိဃီဖိသ့ၣ်တဖၣ်န့ၣ် ပကဘၣ်ကဟုကယာ်ပဖိပလံၤသ့ၣ်တဖၣ် ဒ်လဲၣ်န့ၣ် ပသ့ၣ်ညါအါထီၣ်န့ၣ်လီၤ. သၢခါတခါန့ၣ် မ့ၢ်ဝဲဒၣ် ဟံၣ်ဃီန့ၣ် ကဘၣ်အိၣ်ဒီးတၢ်သိၣ်တၢ်သီ, ဟံၣ်ဃီန့ၣ်ကဘၣ်အိၣ်ဒီးတၢ်သိၣ်တၢ်သီန့ၣ် ဖဲမ့ၢ်ကဲ ပမ့ၢ်ကွၢ်က့ၤလၢ ဟံၣ်ဃီန့ၣ် ကဘၣ်အိၣ်ဒီးတၢ်ကဟုကယာ်န့ၣ် ခီဖျိလၢပမ့ၢ်ဖးကွၢ်က့ၤ လံာ်မးသဲအဆၢဒိၣ် 12 အဆၢဖိ 33 န့ၣ် ပကထံၣ်ဘၣ်လီၤ. အဝဲသ့ၣ်အတၢ်ကဟုကယာ်ဒုးဒိၣ်ထီၣ်ဝဲဒၣ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်ဝဲဒၣ်တၢ်ဒိမနုၤလဲၣ်န့ၣ် နမ့ၢ်ထံၣ်သ့ၣ်သၣ်တသၣ်လၢအဂ့ၤန့ၣ် သ့ၣ်အထူၣ်န့ၣ်ဂ့ၤဝဲဒၣ်အသ့ၣ်သၣ်န့ၣ်ဂ့ၤလီၤ. တၢ်ဝဲအံၤန့ၣ် မိၢ်ပၢ်သ့ၣ်တဖၣ်မ့ၢ်လုၢ်ဒိၣ်ထီၣ် ဖိသ့ၣ်တဖၣ်လၢတၢ်ကဟုကယာ်န့ၣ် ဖိသ့ၣ်တဖၣ်န့ၣ် ဒိၣ်ထီၣ်ဘၣ်လၢတၢ်ကူၣ်ဘၣ်ကူၣ်သ့လၢ ပှၤဂ့ၤပှၤဂၤန့ၣ် ပထံၣ်ဝဲသ့ၣ်န့ၣ်လီၤ. သၢခါတခါန့ၣ် ဟံၣ်ဃီန့ၣ် တၢ်ရ့ဒိၣ်ကတၢၢ်စ့ၢ်ကီးလီၤ. ဟံၣ်ဃီန့ၣ် ကဘၣ်အိၣ်ဒီးတၢ်သိၣ်တၢ်သီ ဘၣ်မနုၤအဃိလဲၣ်န့ၣ် ပထံၣ်ဘၣ်လီၤ. ဒူၣ်ဖိထၢဖိဟံၣ်ဖိဃီဖိ ပနီၢ်ကစၢ်ဒၣ်ဝဲ မိၢ်ပၢ်သ့ၣ်တဖၣ်အဲၣ်ပှၤ ကဟုကယာ်ပှၤ အလိၤလိုက်ပှၤ ဘၣ်ဆၣ်သနာ်က့ ဒီးယမိၢ်ယပၢ်န့ၣ် အတၢ်သိၣ်တၢ်သီခံဂၤ, ဒ်ပကစၢ်ယ့ၣ်ၡူးခရံာ်သိၣ်လိပှၤ ဒ်ပကစၢ်နီၢ်တဂၤဃီ ဘၣ်ဆၣ်သနာ်က့ မိၢ်ဒီးပၢ် အတၢ်သိၣ်တၢ်သီန့ၣ် တဒ်သိးဘၣ်. ဘၣ်မနုၤဃိလဲၣ် အမိၢ်ပၢ်ခံဂၤအတၢ်ဟ့ၣ် favor လၢဖိဖီခိၣ်န့ၣ် အတၢ်သိၣ်တၢ်သီန့ၣ် တဒ်သိးဘၣ်. ယပၢ်န့ၣ် သိၣ်သီပှၤန့ၣ် လၢတၢ်အဲၣ်တၢ်ကွံလၢ တၢ်ဃူတၢ်ဖိး, ဒီပုၢ်ဝဲၢ်မ့ၢ်အ့ၣ်လိာ်သးန့ၣ် တၢ်သူၣ်ဒိၣ်သးဖျိး တၢ်သိၣ်တၢ်သီလၢအနီၣ်ဖျ့ လၢအနီၣ်ဖျ့ တတီၢ်ပှၤနီတဘျီဘၣ်. ဘၣ်ဆၣ်သနာ်က့ ဖဲပဒီပုၢ်ဝဲၢ်မ့ၢ်အ့ၣ်လိာ်ပသးန့ၣ် အဝဲ သိၣ်ဃီၤပှၤလၢနီၣ်ဖျ့, တၢ်ဝဲန့ၣ် ပၢ်အတၢ်သိၣ်တၢ်သီ, ဘၣ်မနုၤပထံၣ်ဘၣ်လီၤ. ထါစံးထီၣ်ပတြၢၤယုၢ် 133 ပာ်ဖျါလီၤ. ဒီပုၢ်ဝဲၢ်အိၣ်ဝဲဆိးဝဲသးတဖျၢၣ်ဃီ ဂ့ၤဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ပမ့ၢ်ဖးကွၢ်လၢအကတၢၢ်န့ၣ် တၢ်အုၣ်က့ၤခီၣ်က့ၤ တၢ်ဆိၣ်ဂ့ၤန့ၣ် အိၣ်ဖဲန့ၣ်လီၤ. ပာ်တၢ်သိၣ်တၢ်သီန့ၣ် တၢ်အဲၣ်တၢ်ကွံတၢ်ဃူတၢ်ဖိးလၢဖိသ့ၣ်တဖၣ်အဂီၢ်. ဒ်န့ၣ်အသိး မိၢ်အတၢ်သိၣ်တၢ်သီတဒ်သိးဘၣ်. မိၢ်အတၢ်သိၣ်တၢ်သီန့ၣ် ပမ့ၢ်အ့ၣ်လိာ်အဝဲတသ့တဲဝဲမနုၤမး ဘၣ်ဆၣ်သနာ်က့ ပမ့ၢ်တမၤလိ ပမ့ၢ်ဃ့ၢ်ကၠိ ပဒီပုၢ်ဒီဝဲၢ်သ့ၣ်တဖၣ် ပမ့ၢ်ဃ့ၢ်ကၠိန့ၣ် အဝဲပံးပှၤလၢ veranda ဒီးဟ့ၣ်ပှၤတၢ်ကမၣ်လၢနီၣ်ပျ့ၤ. ပဒီပုၢ်ဝဲၢ် ပမ့ၢ်မၤမၤ ပလီၤတဲာ်တဘၣ်မူဘၣ် ပလိာ်ကွဲ ပခိၣ်သ့ၣ်တဖၣ် တတီၢ်တသဲမနုၤမးဘၣ်. ဘၣ်ဆၣ်သနာ်က့ အတၢ်သးဖျိးတခါန့ၣ် မ့ၢ်မနုၤလဲၣ်န့ၣ် မ့ၢ်နၢ်ဟူအဖိသ့ၣ်တဖၣ် မ့ၢ်ဃ့ၢ်ကၠိ ပဝဲသ့ၣ်တဖၣ် ပမ့ၢ်ထီၣ်ကၠိကဲထီၣ် middle school ဆိုရင် ပဘၣ်ထီၣ်ကၠိဆူတၢ်န့ၣ် stage 2 ဒီး ဖဲန့ၣ်န့ၣ် ပထီၣ်ကၠိခါန့ၣ် ပတလဲၤနုာ်လီၤလၢကၠိလၢၤဘၣ်, ပဟးအိၣ်သကိးလၢပသကိးယၤ ပဟးဒ်သိးသိးတၢ်ချၢ. ဖဲန့ၣ်န့ၣ် မ့ၢ်နၢ်ဟူအဆၢကတီၢ်န့ၣ် သိၣ်က့ၤပှၤလၢ နီၣ်တိၢ်. တၢ်အဃိသတးန့ၣ် တနံၤညါအံၤ အဖိအလံၤသ့ၣ်တဖၣ်န့ၣ် ပဝဲဒီပုၢ်ဒီဝဲၢ်သ့ၣ်တဖၣ် လၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ပတဲလီၤတအိၣ်ဘၣ်. ဒ်န့ၣ်အသိး ပထံၣ်ဘၣ်စ့ၢ်ကီး ခီဖျိလၢအတၢ်သိၣ်တၢ်သီန့ၣ် အဝဲတဲဝဲဒၣ်ဝံၤ သုမ့ၢ်ဖျိအတီၢ်တဆံမုၢ်န့ၣ် တၢ်လၢသုအဲၣ်ဒိးမၤတၢ် သုမၤခဲလၢာ်သ့, ဟ့ၣ်ဝဲဒၣ်တၢ်ပျဲခဲလၢာ်လီၤ. ဘၣ်ဆၣ်ပာ်အီၤန့ၣ် လၢတၢ်အဲၣ်တၢ်ကွံပူၤ မၤလိကစၢ်ကလုၢ်ကထါအစိၤ ဝံၤဒီးသုမ့ၢ်အဲၣ်ဒိးမၤမၤတခါခါဘၣ်နီၤ. တၢ်သိၣ်တၢ်သီသ့ၣ်တဖၣ် တဒ်သိးဘၣ်ဆၣ်သနာ်က့ တနံၤညါအံၤ ပထံၣ်ဘၣ်က့ၤ မိၢ်ပၢ်သ့ၣ်တဖၣ်အတၢ်သိၣ်တၢ်သီန့ၣ် ကဲထီၣ်တၢ်ဆိၣ်ဂ့ၤ, ဒီးပဝဲသ့ၣ်တဖၣ်န့ၣ် ပကဲထီၣ်ဘၣ်ဖိသ့ၣ်တဖၣ်လၢယွၤဒီးပှၤကညီမဲာ်ညါန့ၣ် ပဂဲၤဆၢထၢၣ်ဘၣ် တုၤမုၢ်မဆါတနံၤအဃိ ပဝဲဒီပုၢ်ဒီဝဲၢ်သ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ်န့ၣ် ပဒူၣ်ဖိထၢဖိသ့ၣ်တဖၣ်န့ၣ် မိၢ်ပၢ်သ့ၣ်တဖၣ်န့ၣ် ပကြၢးအိၣ်ဒီးတၢ်သိၣ်တၢ်သီလီၤ. လံာ်ကတိၤဒိအဆၢဒိၣ် 22 အဆၢဖိ 6 အံၤန့ၣ် ပာ်ဖျါပဝဲကိးဒံကိးဂၤဒဲး ပဒူၣ်လၢပနီၢ်ဆံးဆံးက့ၤဒၣ်လံ စွဲဖိဒံဖိသၣ်လၢကျဲဧိၤကဟူးတက့ၢ်. ပမ့ၢ်ကွၢ်က့ၤ လံာ်ကတိၤဒိပာ်ဖျါလီၤ. ပတီၢ်ပသိၣ်ပဖိ ပဖိသ့ၣ်တဖၣ်တသံဘၣ်. မ့မ့ၢ်တခီ ပတတီၢ်ဘၣ်လၢနီၣ်ဖျ့ ပတသိၣ်ဘၣ်ပဖိသးန့ၣ် ပဖိသ့ၣ်တဖၣ်သံလၢတၢ်ဒဲးဘးအပူၤလီၤ. တၢ်ဒိဖိစ့ၢ်ကီးပနၢ်ဟူလီၤ. ခီဖျိလၢမိၢ်တဂၤတသိၣ်ဘၣ်အဖိသးဒီး အဖိန့ၣ် အ့ၣ်က့ၤအနၢ်န့ၣ် ပသ့ၣ်ညါလီၤ. တၢ်အဃိသတးလၢပတၢ်အိၣ်မူပူၤန့ၣ် လံာ်ကတိၤဒိ အဆၢဒိၣ် 22 အဆၢဖိ 6 အသိးန့ၣ် ပကဘၣ်သိၣ်က့ၤသီက့ၤပဖိန့ၣ်လီၤ. ဒ်န့ၣ်အသိး ခီဖျိလၢပသိၣ်က့ၤသီက့ၤ ပဒူၣ်ဖိထၢဖိ ဟံၣ်ဖိဃီဖိ ပအိၣ်ဒီးတၢ်အဲၣ်တၢ်ကွံ, ဒ်န့ၣ်အသိးတၢ်ကဟုကယာ်, ဒ်န့ၣ်အသိးတၢ်သိၣ်တၢ်သီ မ့ၢ်အိၣ်ဒီးလွံၢ်ခါတခါ ပဝဲပတၢ်အိၣ်မူပူၤန့ၣ် ပတၢ်အိၣ် ပဟံၣ်ပဃီသ့ၣ်တဖၣ် ပဒူၣ်ဖိထၢဖိသ့ၣ်တဖၣ်န့ၣ် ကဲထီၣ်ပှၤတီပှၤလိၤ ဒူၣ်ဖိထၢဖိအဟံၣ်အဃီလီၤ. ပကထံၣ်ဘၣ်လီၤ. ပှၤတီပှၤလိၤအဟံၣ်အဃီ, ပှၤခရံာ်ဖိလၢ ဟီၣ်ခိၣ်ချၢတလၢပှဲၤဘၣ်ဆၣ်သနာ်က့ မ့ၢ်အိၣ်ဒီးဂံၢ်ဆူၣ်ဘါဆူၣ်လၢတၢ်တီတၢ်လိၤအပူၤန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဆိၣ်ဂ့ၤလီၤ. လံာ်ကတိၤဒိအဆၢဒိၣ် 12 အဆၢဖိ 7 ပာ်ဖျါဝဲဒၣ်လီၤ. ပှၤတီပှၤလိၤအဟံၣ်ဃီန့ၣ် အိၣ်ဂၢၢ်ဆိးကျၢၤဝဲလီၤ. အဝဲန့ၣ်အဃိသတးလၢပတၢ်အိၣ်မူပူၤန့ၣ် ခီဖျိလၢပမ့ၢ်ခရံာ်ဖိဟံၣ်ဖိဃီဖိလီၤ. ပကသ့ၣ်နီၣ်ထီၣ်က့ၤ ပတၢ်အၢၣ်လီၤအီလီၤ ဖဲပဒိးတ့ဒိးဖျီအဆၢကတီၢ် ပဝဲနီၢ်ဒီမါဝၤသ့ၣ်တဖၣ် ပမ့ၢ်တဂၤဃီ ဒီးပအိၣ်ဒီးတၢ်အၢၣ်လီၤအီလီၤ တထံၣ်ဘၣ်တထံၣ်, ဒ်န့ၣ်အသိး တၢ်အၢၣ်လီၤအီလီၤအပနီၣ်လၢပသံးစ့ၢ်ကီး ပထံၣ်ဝဲသ့လီၤ. တၢ်ဝဲန့ၣ်အဃိသတးလၢပတၢ်အိၣ်မူပူၤန့ၣ် ပကမ့ၢ်ဒူၣ်ဖိထၢဖိဟံၣ်ဖိဃီဖိသ့ၣ်တဖၣ်လၢ ပကဒုးဆူၣ်ထီၣ်အါထီၣ်က့ၤ လၢတၢ်ကီတၢ်ခဲ ပကဟ့ၣ်ခီဟ့ၣ်နီၤလီၤဆူ ပှၤတစိၤဆူပှၤတစိၤလၢပဖိပလံၤ, ဒ်သိးအဝဲသ့ၣ်တဖၣ်စ့ၢ်ကီး မုၢ်တနံၤ ကအိၣ်ဒီးတၢ်တီတၢ်လိၤ ဒ်ဃံၢ်မုၢ်ဃီပှဲၤဒ်ပှၤခရံာ်ဖိအသိးန့ၣ်လီၤ. အဲၣ်ဒိးဟ့ၣ်တၢ်အဒိဖိ လၢအမ့ၢ်ဝဲ ပကထံၣ်ဘၣ်လီၤ. ခံမိၤၡ့, ခံမိၤၡ့တမ့ၢ်ဝံသးစူၤ, ခံတံၤမသ့း အဆၢဒိၣ် 1 အဆၢဖိ 5 န့ၣ် ပာ်ဖျါဝဲဒၣ် ဘၣ်ထွဲဒီးဒူၣ်ဖိထၢဖိတဒူၣ်လၢအမ့ၢ်ဝဲ စီၤတံၤမသ့းအဒူၣ်ဖိထၢဖိန့ၣ်လီၤ. စီၤတံၤမသ့းန့ၣ် ပှၤတဂၤလၢအိၣ်ဒီး တၢ်သိၣ်လိနဲၣ်ယုၤအတၢ်စူၢ်တၢ်နာ်, ဒီးပမ့ၢ်ကွၢ်က့ၤ ဒီးယဖးကွၢ်အဂ့ၢ်အကျိၤန့ၣ် အဝဲမ့ၢ်ပှၤတဂၤလၢ အမိၢ်န့ၣ် ပှၤယူဒၤဖိ, ပှၤစူၢ်က့ၤနာ်က့ၤတၢ်ဖိ, အပၢ်အံၤန့ၣ် ပှၤတဲဝဲဒၣ် Gentile ဒ်သိး ပှၤဟ့လ့ၣ်ဖိ, ပှၤစူၢ်က့ၤနာ်က့ၤတၢ်တသ့ၣ်ညါဘၣ်. ဘၣ်ဆၣ်သနာ်က့ တနီၤတဲလၢပှၤစူၢ်က့ၤနာ်က့ၤတၢ် ဒ်န့ၣ်အသိးပထံၣ်ဘၣ်စ့ၢ်ကီးဖဲအံၤန့ၣ် အဖံနီၢ်လိအ့ၣ်စ့ၢ်ကီးအိၣ်ဝဲဒၣ်. အဖံနီၢ်လိအ့ၣ်န့ၣ် အတၢ်စူၢ်တၢ်နာ်န့ၣ် ဟ့ၣ်လီၤဝဲဒၣ်ဆူ အဖိမုၣ် နီၢ်အူနံကၤ, နီၢ်အူနံကၤအတၢ်စူၢ်တၢ်နာ် မၤန့ၢ်လၢနီၢ်လိအ့ၣ်, ဘၣ်ဆၣ်သနာ်က့ ပမ့ၢ်ကွၢ်ဒီးပကတဲလီၤ နီၢ်ယိးဘိတဒ်သိးဘၣ်, မ့ၢ်လၢပှၤတခီဘီမုၢ်အဃိ, ဘၣ်ဆၣ်သနာ်က့ ဘၣ်မနုၤအဃိစီၤတံၤမသ့းန့ၣ် သရၣ်ဒိၣ်စီၤပီလူးအဲၣ်အီၤလဲၣ်, ပာ်ဂံၢ်ပာ်ဘါအီၤလဲၣ်. နီၢ်အူနံကၤ ပှၤတခီဘီမုၢ်, ဘၣ်ဆၣ်သနာ်က့ ပှၤတခီဘီမုၢ်အံၤန့ၣ် ပမ့ၢ်တဲန့ၣ် အဝဲန့ၣ် ဟံးန့ၢ်မူဒါ, သ့ၣ်ညါဝဲဒၣ်အမူအဒါ, အဝဲတမၤကီမၤခဲအဒူၣ်ဖိထၢဖိဘၣ်. အဃိသတးဒီး စီၤတံၤမသ့းဖိန့ၣ် ဒိးန့ၢ်ဘၣ်အတၢ်စူၢ်တၢ်နာ်လၢအဖံနီၢ်လိအ့ၣ် လၢအမိၢ်နီၢ်အူနံကၤလီၤ. 2 တံၤမသ့း အဆၢဒိၣ် 1 အဆၢဖိ 5 န့ၣ်, ဒီးယသ့ၣ်နီၣ်ထီၣ်က့ၤတၢ်နာ်နီၢ်နီၢ်လၢနပူၤ, ဒီးအိၣ်ဆိးလၢနဖံနီၢ်လိအ့ၣ်အပူၤ, ဒီးနမိၢ်အူနံကၤအပူၤ, ဒီးယနာ်နီၢ်နီၢ်လၢအအိၣ်စ့ၢ်ကီးလၢနပူၤန့ၣ်လီၤ. သရၣ်ဒိၣ်စီၤပီလူးသ့ၣ်ညါဝဲဒၣ်အဖံအတၢ်စူၢ်တၢ်နာ်, အမိၢ်အတၢ်စူၢ်တၢ်နာ်အဃိသတး အဝဲစ့ၢ်ကီးနာ်န့ၢ်ဝဲဒၣ် စီၤတံၤမသ့းလၢအတၢ်နာ်ကဂၢၢ်ကျၢၤ, မ့ၢ်အိၣ်ဒီးတၢ်ကီတၢ်ခဲဘၣ်ဆၣ်သနာ်က့ တၢ်နာ်အံၤန့ၣ် ဟဲလီၤစၢၤလီၤသွဲၣ်လၢဖံမိၢ်ဒီးဖိန့ၣ်လီၤ. ပဝဲမုၢ်မဆါတနံၤအံၤ ပဖိပလံၤသ့ၣ်တဖၣ် တၢ်ဒိၣ်ထီၣ်ထီထီၣ်ကအိၣ်အါထီၣ်လီၤ. တၢ်တၤတၢ်သ့ၣ်တဖၣ် ကအိၣ်အါထီၣ်လီၤ. ပနီၢ်ယိာ်ဘိလၢပတၢ်ထိၣ်သ့ၣ်တဖၣ်န့ၣ် ကလီၤဆီလိာ်သးလီၤ. ဖဲအံၤန့ၣ် ပကသ့ၣ်နီၣ်ထီၣ်က့ၤ ပကဘၣ်မ့ၢ်ပှၤသ့ၣ်တဖၣ်လၢ strong Christian family, ပကလုၢ်ဒိၣ်ထီၣ်ပဖိသ့ၣ်တဖၣ်, ဒ်န့ၣ်အသိး ပဖိသ့ၣ်တဖၣ်စ့ၢ်ကီး ကဒိကနၣ်ပကလုၢ်, ပဖိသ့ၣ်တဖၣ်စ့ၢ်ကီးကပိာ်ကျဲ, အဝဲန့ၣ်ဖိသ့ၣ်တဖၣ်စ့ၢ်ကီး အမူအဒါအိၣ်လၢကဘၣ် ခီဖျိလၢကွၢ်လိက့ၤမိၢ်ပၢ်ဒီး အဝဲသ့ၣ်တဖၣ် ကဒိကနၣ်မိၢ်ပၢ်အကလုၢ်ဒီး ကဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. တၢ်အဃိသတးလၢတၢ်ကီတၢ်ခဲအဆၢကတီၢ် တၢ်တၤတၢ်သ့ၣ်တဖၣ် ကဟဲအိၣ်ဘၣ်ဆၣ်သနာ်က့ ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ strong Christian family, ခရံာ်ဖိဟံၣ်ဖိဃီဖိလၢ အိၣ်ဒီးအဂံၢ်ဆူၣ်ဘါဆူၣ် ဒ်ကစၢ်ယ့ၣ်ၡူးခရံာ်နာ်န့ၢ်ပှၤ ပဂံၢ်ဆူၣ်ဘါဆူၣ်အံၤ ကကဲထီၣ်ကစၢ်ယ့ၣ်ၡူးခရံာ်အနီၢ်ခိလၢအမ့ၢ်ဝဲ တၢ်လုၢ်ဟံၣ်တၢ်ဘါသရိာ်, ပမ့ၢ်ကပတဲဝံၤ strong Christian family make strong church အသိးန့ၣ် တၢ်အိၣ်ဖှိၣ်အတၢ်ဒိၣ်ထီၣ်န့ၣ် ပကသန့ၤသးလၢ ဒူၣ်ဖိထၢဖိအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢ ဒူၣ်ဖိထၢဖိဟံၣ်ဖိဃီဖိ ခရံာ်ဖိဟံၣ်ဖိဃီဖိလၢ အဂံၢ်ဆူၣ်ဘါဆူၣ်လၢကစၢ်အပူၤန့ၣ် မ့ၢ်တၢ်ဂံၢ်ဘါလၢခရံာ်ဖိဟံၣ်ဖိဃီဖိအလါ, ဒီးဆူပဝဲခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ ကိးဒံကိးဂၤဒဲးအဂီၢ်န့ၣ်လီၤ. တၢ်ဘျုးဒိၣ်မး.